အဘၣ်လႄႈ လႄႈ ယဲၢ်စႃႇအိၣ်နီၤ ဘၣ်ဂၤန့ၣ် အကၠိတၢ်ဝံၤန့ၣ် အစံးစူၤဘၣ်နီၤ လႄႈ ပညီဖံအိၣ်က့ၤတၢ်လီၢ်ခံ ဒ်သိးလႄႈ မိၢ်တပၢ်ပုၢ်နဝဲၢ်န့ၣ်နီၤ ဘၣ်ဆိကမိၣ်က့ၤတၢ် โพสต์เยาวชน ဖံအကဲပကညီဂ့ၤလံန့ၣ် နဘၣ်နာ်အီၣ်โฆษณา လႄႈ ทีวี ပူၤဘၣ် အလၢာ်န့ၣ် စ့ခဲလၢာ်လီၤ အတထ့ၣ်ဘၣ် အတဂ့ၤဘၣ်နီၤ ပကညီန့ၣ် အအဲၣ်လီၤကစၢ်သးကိးဂၤလီၤ နဘၣ်အီစံးအီမ့ၤဘၣ် ပုၢ်ဝဲၢ် ဖံအနၢ်ဟူ จะတဲတၢ်ခါန့ၣ်အံၤ နမ့ၢ်မိၣ်စးလၢ နမ့ၢ်မိၣ်စးအီစံးလၢၤဘၣ်န့ၣ် ဟဲလဲၤအိၣ်မးလၢ โรงพยาบาล နီၤ ဖံအအိၣ်ဘူးန့ၣ် နကစၢ်ဒၢးန့ၣ် နဘၣ်စးပျံၤမးဘၣ် မးန့ၣ် အစးဂ့ၤကတၢၢ် ဝံၤန့ၣ် အဟ့ၣ်နၤ နအီစံးလၢၤဘၣ်စ့နီၤ အကတဲဘၣ်နၤတၢ်လၢအဂ့ၤ တၢ်လၢအဂ့ၤ အကတဲဘၣ်နၤလၢ စံးန့ၣ် အတဂ့ၤဘၣ်ကလီၤ အီဝံၤန့ၣ် မၤစးကလီၤ နမ့ၢ်အီစံးလၢၤဘၣ်န့ၣ် ပညီဖံအိၣ်ဘူးနၤန့ၣ်နီၤ နမိၢ်နပၢ်နပုၢ်နဝဲၢ်နၤ အစူၢ်မုာ်သးမုာ်နီၤ ပုၢ်ဝဲၢ်ဖံ အဂီၤဖိအိၣ်လၢယိၤကိးဝဲဒၣ်လၢ บัตรประจำตัวประชาชน န့ၣ်နီၤ နမ့ၢ်လဲၤအိၣ်မးန့ၣ် လဲၤကၠီၤန့ၣ် အလၢာ်စ့နီတမံၤဘၣ်နီၤ ပကညီဖံအကုးထီၣ် ကျၢၤဝဲဒၣ်လၢအတသံတသံဘၣ် ပကညီကုးထီၣ်န့ၣ် အชีวิต ทอ เลออากีที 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 ออ เกิดจา เกิดจาเส ปะเมอาอี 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 ออ เกิดจา